တဟါညါအံၤ တဲဖျါသမုၣ်သကိးဘၣ်ဃးဝဲဒၣ်ဒ်ပှၤခိၣ်တဒုအဂ့ၢ်နီၤ. ဖးလၢပှၢ်ဧိၤန့ၣ် လၢပပျၢၤလံ လၢပဖိသၣ်ခါန့ၣ် ပသ့ၣ်ညါလီၤသးန့ၣ် ဖးလၢပှၢ်ဧိၤန့ၣ် ပတခးအီၤတယုၢ်ပှၢ်နီတဘျီဘၣ်. ဘၣ်မနုၤအဃိသတးလဲၣ်, ပှၤသးပှၢ်တဲဝဲလၢတၢ်လၢတယုၢ်ပှၢ်န့ၣ် မ့ၢ်တၢ်ဆၢဖိကီၢ်ဖိတကလုာ်လၢ အတပှၢ်အါအါဘၣ်နီၤ. အဝဲန့ၣ် မ့ၢ်တၢ်လၢ ဒ်သိးကဲဝဲဒၣ်ပှၤတဖုလၢ ခိးဝဲဒၣ်ပှၢ်အစိကမီၤမး, ကဲဝဲပှၢ်အစိကမီၤအဃိသတးန့ၣ် မ့ၢ်တဲပှၤတခးအီၤဘၣ်. ဘၣ်ဆၣ်ဒီးတဝဲတၢ်လၢတယုၢ်ပှၢ်န့ၣ် မ့ၢ်စ့ၢ်ကီး တၢ်တကလုာ်လၢအဝဲဒၣ် အဂ့ၤကသံၣ်ဒီဒုလီၤ. အဃိသတးန့ၣ် တဲပှၤဖိလံၤဟဲဒိးလၢခံန့ၣ် ပဘၣ်ခးအီၤတယုၢ်ပှၢ်တဂ့ၤ, တယုၢ်ပှၢ်န့ၣ် ပှၤတခးဘၣ်နီၤ. ဘၣ်မနုၤအဃိသတးလဲၣ် တယုၢ်ပှၢ်န့ၣ် အတပှၢ်ဘၣ်န့ၣ် ခီဖျိသးလၢ အဝဲ အတၢအဖိ အဖိန့ၣ်ဆါအီၤဒီးနး, ဖဲအဖိကအိၣ်ဖျဲၣ်န့ၣ် အတနးမး အဆါအီၤနးနးအဃိသတးန့ၣ် အဝဲသ့ၣ်သ့ၣ်န့ၣ် ဘျီဖိဖျဲၣ်လၢာ်ဘျီဃီန့ၣ် ဟံးအီၤဒီးကွံာ်ပဲအီၤလၢသ့ၣ်ကပၤဖီ ဟံးပဲအီၤလၢသ့ၣ်ကပၤဖီန့ၣ်ဒီး ဖီသ့ၣ်ကပၤမ့ၢ်ကဲ ကဲ မ့ၢ်တကဲဘၣ်ဒီးလီၤတဲာ်န့ၣ် လီၤတဲာ်မ့ၢ်တုၤလၢသ့ၣ်ကထံၣ်န့ၣ် အတၢ်မ့ၢ်ဘူးမ့ၢ်မူန့ၣ် တလဲၤကွၢ်လၢၤဝဲက့ၤဘၣ်. အဖီသ့ၣ်ကပၤမ့ၢ်ကဲဘူးဃီဒ်န့ၣ်ကွၢ်ဝဲ, တၢ်ဂ့ၢ်ဝဲန့ၣ်အဃိသတးန့ၣ် မ့ၢ်ဆၣ်ဖိကီၢ်ဖိတကလုာ်လၢ အတပှၢ်အါအါဘၣ်အဃိသတးန့ၣ် ပှၤသုဟဲဒိးလီၤလၢခံကၠိန့ၣ် တၢ်လၢတယုၢ်ပှၢ်န့ၣ် နဘၣ်ခးအီၤဘၣ်. ဒီးတဲကဒီးဝဲစ့ၢ်ကီးလၢ မ့ၢ်စ့ၢ်ကီးတၢ်တကလုာ် ပှၤတကလုာ်လၢအဂ့ၤသံၣ်ဂ့ၤသီ အလီၤဆိကမိၣ်ယံၤနီၤ, ဘၣ်မနုၤအဃိလဲၣ်, ပှၤတဘၣ်ခးအီၤဘၣ်, နာ်က့န့ၣ် သ့ၣ်ညါဒီးဝဲလၢအတၢ်န့ၣ် ဂ့ၤကသံၣ်ဂ့ၤကသီဒီးအဃိသတးန့ၣ် အလီၤစ့ဝံၤစါစဲးဖိစဲးဖိ နာ်က့န့ၣ် လၢခံလၢပျၢၤဒီး ပဟးဒီး လၢခံလၢပျၢၤလၢပစးလၢပသ့ၣ်ညါလီၤပသးဒီး ပဟးန့ၣ် တယုၢ်ပှၢ်ဒီး ပထံၣ်မးမးနီၤ, ပလဲၤလၢပှၢ်ပူၤ ပှၢ်လၢယီၤထီ ပှၢ်လၢပှၤလဲၤတတုၤနီတဘျီသ့ၣ်ဂ့ၤန့ၣ် တယုၢ်ပှၢ်န့ၣ် အိၣ်တအါဘၣ် ပတိၢ် ပမ့ၢ်တိၢ်တဒူၣ်ဒူၣ်န့ၣ် အိၣ်တၢ်လီၤ အါအါကတၢၢ်န့ၣ် အိၣ်တၢ်လီၤ ဃုဒုလီၤ. ခံဒု, ခံဒုဒီး လွံၢ်ဒု, လွံၢ်ဒုမ့ၢ်တမုာ်ဘၣ် ဃုဒုန့ၣ် အါကတၢၢ်လီၤ အဝဲထဲလီၤ. အတအါန့ၢ်ဃုဒုသ့ၣ်ဖီခိၣ်ဘၣ်. မ့မ့ၢ်လၢပှၢ်ပူၤလၢကီၢ်သူလ့ၤပူၤဒု လၢပအိၣ်လၢပပၢ်ဒီး ဟးမၤဒီးဟးဖးအီၤအါညါတယုၢ်ပှၢ်ဒီး ပဟးဖးအါမးတယုၢ်ပှၢ်ဒီး ပထံၣ်ဘၣ်လီၤလၢ အတၢ် အအိၣ်ဒီးအမျးက့ၤအပှဲၤန့ၣ်လီၤ. တအိၣ်အါအါဘၣ်. အဃိသတးန့ၣ် ပတခးနီတဘျီဘၣ်. ဒီးပဟဲပှၢ်အိၣ်ဒီးတဝီညါန့ၣ် ယဟဲလၢကျဲအီၤန့ၣ် ပဟဲလၢကျဲသကိးတဂၤမၤတပ့ၢ်ဒီး ဟဲလၢကျဲဟဲဘူးတုၤမၤတပ့ၢ်ဒီး ဆိးက့လီၤဒီး ပနၢ်ဖိဒီး နာ်က့ဟးကၠိသးကယီယီယီဘၣ်က့ၤလီၤ. လၢဘၣ်ဒီးလဲၤတုၤကတုၤလီၤဒီး လဲၤကၠိသးကယီယီ ဘၣ်ပလဲၤ မ့ၢ်တဲဒ်န့ၣ် ပလဲၤလီၤဒီးပလဲၤ လဲၤတုၤလၢလီၢ်ခံလီၤ လဲၤတုၤလၢ ထံကျိလီၤဒီးအဝဲ မၤတပ့ၢ်အီၤ တ့ဒီးန့ၣ်ပလီၢ် တ့ဒီးန့ၣ်ပလီၢ်လီၤဒီး ပတဲလိာ်ဘၣ် မံခီၣ်အိၣ်ခိးတ့ၢ်တၢ်လၢဒဲဝဲကဟး မ့ၢ်ဒီးတဂီၤန့ၣ် ယဟးန့ၣ် ယဟးလီၤ ယဟးဒီးယလဲၤထံတၢ်ဟူးဒီးတခါ ယဆိကမိၣ်သးလၢ ဝဲမဲာ်ဒီးကွၢ်သးသူသူ ဝဲမဲာ် ဝဲ လုၢ်ယီၤယထွဲဒီးမုၢ်နီၢ်အံၤ လဲၤဆီ ကွၢ်သူသူအီၤ အကဲတယုၢ်ပှၢ်မး တၢ်လၢတယုၢ်ပှၢ်န့ၣ် အဖါန့ၣ် အသူနီၤ မ့မ့ၢ်အမိၢ်န့ၣ် အဘီဒ်သိးတၢ်အုးလီၤ မ့မ့ၢ်အဖါတခါလီၤ အဆူၣ်သူကၠူလီၤလီၤ မ့မ့ၢ်လၢအံၤတပၤမး လၢကီၢ်သူလ့ၤလၢတပၤမး မ့ၢ်လၢဝဲဆ့ၣ်နီၤကီၢ်လ့ၤတပၤညါဘၣ်နီၤ ယနၢ်ယနီၤလီၤ ပှၤသးပှၢ်တဲ ပှၤဂ့ၤတသံအဃိသတးန့ၣ် ယကခးသးပှၢ်တတုၤဒံး ယတလၢယဒိးလီၤန့ၣ် ယတခးဘူး ဝဲဒၣ် တယုၢ်ပှၢ်နီတဘျီဘၣ်မး အဃိသတးန့ၣ် ယကခးသးပှၢ်တတုၤဒီး ဝံၤတဲလီၤဂာ်ယသကိးတဂၤ ဆိးက့ဒီး ဆိကမိၣ်ဘၣ်နၤဘၣ်နၤ ခးယါတတုၤခး လီၤတဲာ် လီၤတဲာ်အီၤဒီး ဟဲက့ၤလၢကျဲန့ၣ် ဆိကမိၣ်ဒီး မ့မ့ၢ်ယဲဘၣ်မ့ၢ်ဝဲဒၣ် ပှၤတဲလၢယၤလၢ တၢ် လီၢ်တတီၤလၢအပူၤကွံာ်န့ၣ် ပလဲၤဟးဘၣ်တုၤမးနီၤ, တၢ်လီၢ်တတီၤန့ၣ် တဲဝဲဒၣ်လၢ ပှၤလဲၤခးတယုၢ်ပှၤ, လဲၤခးတယုၢ်ပှၤလီၤန့ၣ် ခးဝဲဖဲန့ၣ် မံဖဲန့ၣ် ကိးဖီၣ်ဝဲဖဲန့ၣ်လီၤန့ၣ် လၢအပူၤကွံာ်တနံၤအဆၢအလီၢ်မး ခးဝဲဝံၤဒီး အပူၤကွံာ်တနံၤအဆၢအလီၢ်န့ၣ် ဟီၣ်ခိၣ်န့ၣ်လီၤပှီၤမး ဖဲအဝဲအသ့ၣ်ခးဝဲဒၣ်အီၣ်အဖီၣ်ဝဲလီၤန့ၣ် ဟီၣ်ခိၣ်လီၤပှီၤဝံၤ ဟီၣ်လာ်ဝံၤ လီၤန့ၣ်လၢ ပလဲၤထံၣ်ဘၣ်မး တဟါညါပလဲၤထံၣ်လၢပမဲာ်ဆှးနၤလီၤ. အဟဲက့ၤဆိကမိၣ်နၤ ဆိကမိၣ် ဆိကမိၣ်န့ၣ် ခါဆိကမိၣ်ဟဲဘၣ်ညီတၢ်လၢလၢ ခးဝံၤ က့ၤကၠီ က့ၤကၠီလီၤ ယတဲသကိးန့ၣ် ပှၤတဲတယုၢ်ပှၤန့ၣ် အတၢ်ဂ့ၤသံဒီဒုလီၤ ဝဲသးပှၤတဲယီၤ တၢ်ဂ့ၤသံဒီဒုလီၤလီၤ ယကဒုးအီၣ်သးဝဲန့ၣ် အသဒံလီၤအံၤဒၣ် တဲတၢ်သဒံဒၣ်ဝဲဒၣ် တၢ်သဒံဒၣ်ခးမး ခးဝဲန့ၣ် အဝဲတဲအီၣ်ပ့ၤဝဲလၢနၤ တၢ်သဒံလီၤဒုး တဲအီၣ်ပ့ၤပ့ၤဒုး အဝဲကသံဒုးနမၤမၤတကဲးဖိမး လီၤဒုး ဒီးတဲမၤ မၤဖှဲးလီၤန့ၣ် အသဒံဝံၤ တအီၣ်ဘၣ် တအီၣ်ဘၣ်န့ၣ် ယတဲထူနကိာ်ပူၤဒီး အသဒံန့ၣ် လီၤထူဝဲ ထူဝဲဝံၤန့ၣ် ထူဝဲဝံၤ အလဲၤတုၤဒၣ်ဆိကမိၣ် အအီၣ်မ့ၢ်မးတဘဲဒီး ထူဝံၤဟါလီၤခီ အိၣ်တဘျီလဲၣ် ဖီၣ်ကသူမံဝံၤဝဲတဲဟဲဖျၢၣ်လီၤဘဲဒၣ်လဲၣ် ဟဲလီၤဘဲမံဒီးကသူမံလံ အအီၣ် တ့ၢ်မ့ၢ်တဂၤမ့ၢ်တ့ၢ်ဝဲလၢခံခွး မုၢ်နၤခီဒီးနၤတ့ၢ်စ့ တဘၣ်နီတမံၤလၢၤဘၣ်. ဝဲယတလၢာ်ဘၣ်လၢ ယတဲအီၤလၢတၢ်ဘၣ် ဒီးဝဲတဲ အသဒံဝံၤဒီး တဲကသံ ယုၢ်ပှၤဂ့ၤဂ့ၤသ့ဒီဒုကဘၣ်မ့ၢ်ဝဲ တၢ်နထူလီၤနကိာ်ပူၤလီၤနတအီၣ်မး ဒီးနၤန့ၣ် ဘၣ်နီတမံၤလဲၣ်. မၤလၢအစ့ မ့ၢ် ယအီၣ်လီၤန့ၣ် ယဖီၣ်ဘၣ် ယအီၣ်သးဝဲ ယပှၤသး ယဆိကမိၣ်လီၤ ပှၤသးပှၢ်တဲတဘၣ်ခးအီၤတဂ့ၤဘၣ် ယအီၣ်ယပလၢၢ်ဘၣ်တၢ်ညါဝဲ မုၢ်တဂၤ ပှၤတဲဝဲယၤအိၣ်ယဲၢ်နာ်က့န့ၣ် ယတဆိကမိၣ်နီတဘျီဘၣ် ပှၤတဲဝဲလၢ တၢ်လၢတယုၢ်ပှၤန့ၣ် အဂ့ၤကသံယံၤ မ့ၢ်စ့ၢ်ကီးဆၢဖိကီၢ်ဖိတကလုာ်လၢ အကလုာ်မ့ၢ်လီၤဂာ်ဒ်သိးတၢ်အုၣ်နာ်က့ မ့ၢ်ဆၢဖိကီၢ်ဖိတကလုာ်လၢအဝဲ အညၣ်န့ၣ် ဘဲလီၤဆီမး ဘဲလီၤဆီအဃိသတးန့ၣ် သုမ့ၢ်အီၣ်ဘၣ်န့ၣ် သုသ့ၣ်ညါလီၤ ယတဲမ့ၢ်ဧါ အီၣ်ဖီဖီ တၢ်မၤနပှၤဝဲနတိၢ်ဘၣ်လၢတၢ်တိၢ်လၢတပှဲၤ ပဟဲဒၣ် ပဟဲလီၤဒီး ပာ်ပနီၣ်ဒီးလၢဝံအသိ သိတပာ်နီတမံၤလီၤ ဖီသး သိတပာ်အီၣ် ဝံ ဘဲလီၤဆီဝဲသ့ဒၣ် တုၤဂီၤညါန့ၣ်ကွၢ် သိမးတပာ် အညၣ်န့ၣ် အသိတအိၣ်နီတစဲးဘၣ်နာ်က့န့ၣ် နအီၣ်န့ၣ် အဝဲ အန့ၣ်ဒ်သိးလီၤဂာ်လၢသိပာ် အဝံၣ်သိယံၤ ညၣ်ဆၢယံၤ အဆၢ အဝံၣ်လီၤဆီန့ၣ်တၢ်ညၣ် တၢ်အုၣ်ညၣ်မး တၢ်အုၣ်ညၣ်သ့ၣ် ဝါမဲာ်ညၣ်သ့ၣ် ယအီၣ်လံ ယယိၣ်ထီၣ်ညါယံာ်လီၤလၢယတၢ်မူန့ၣ် ယအဖးဘဲဖးဘဲန့ၣ် ယအီၣ် ယလဲၤအီၣ်လၢယပှၤဒ်ဝံၣ် ယကဲးပံ ဘဲန့ၣ်အဃိဒီး ပှၤသးပှၢ်တဲ တၢ်အုၣ်ခဲလၢာ်အကျါ တၢ်မ့ၢ်လီၤဂာ်တၢ်အုၣ်ခဲလၢာ်အကျါန့ၣ် တယုၢ်ပှၤမ့ၢ်တၢ်လၢအဝံၣ်ကတၢၢ် ဒီးမ့ၢ် စ့ၢ်ကီးတၢ်အီၣ်လၢအဘဲကတၢၢ်အဃိန့ၣ် ပှၤသးပှၢ်န့ၣ် သုသ့ၣ်သ့ၣ်ညါဆိဂၤအဃိသတးန့ၣ် သ့ၣ်ညါဂၤန့ၣ် တဲကၠူဂၤ အဖိလံၤယါန့ၣ်လီၤ. ဒီးခံမံၤမံၤ သ့ၣ်ဟံးသံဂၤလၢတၢ်အမျိုး တပှၢ်အဂ့ၤအါအါဘၣ်အဃိသတးန့ၣ် တခးလီၤမးန့ၣ် လၢအပူၤကွံာ်န့ၣ် ဆိကမိၣ်အီၣ်ဝဲအီၣ်ဘၣ်ဝဲအဃိသတးန့ၣ် ယဒိးတဲအဖိလံၤသ့လၢမး မ့ၢ်မးလၢခံယအီၣ် ယတဲ ယသ့ ယအီၣ်ဝံၤ ယတချုးအီၣ်လၢယတဲလၢအီၤ ယတဲလၢ တယုၢ်ပှၤဒီးယခးလီၤတဒုလီၤ တၢ်ပှၤသးပှၢ်တဲလၢအဂ့ၤသံအဃိသတးန့ၣ် ယခးလီၤ ယအီၣ်မူနံၤကၠိညါခါညါ ယခးလီၤတဒုလီၤအဃိသတးန့ၣ် လၢခံတခးလီၤအီၣ် အီၣ်ဝံၤသး တမျိုးဒီးအီၣ်ဘဲတံၢ်ဒီး သးအိၣ်ဒီး မဲာ်ထံ လီၢ်ခံပခးဘၣ်တၢ်ဟီ နဘၣ်သးသးလၢ တခးလၢယဘၣ်မး ဘၣ်သးသးလၢတခးဘၣ် အဃိသတးန့ၣ် အတအိၣ်အါမး ပာ်လီၤသးလၢတၢ်မူတကိးခးအီၤလီၤတဒုလီၤမး တယုၢ်ပှၤမ့ၢ်ဘၣ်ဃးလၢတယုၢ်ပှၤန့ၣ် ဝဲ လီၤစံးဝဲဒၣ်လၢယဂီၢ်န့ၣ် ဒီးအဝဲတၢ်လၢကယုၢ်ပှၢ်န့ၣ် ခံမံၤတမံၤန့ၣ် စ့ၢ်ကီးကမၤဝံၤဝဲ ဒီးကဲဝဲဒၣ်လၢပှၤသးပှၢ်န့ၣ် တဲယၤပှၤလၢအဝဲကဲဝဲ ပှၢ်စိကမီၤ, ပှၢ်စိကမီၤ, စိကမီၤသ့ၣ်သ့ၣ်, ဘၣ်မနုၤအဃိသတးလဲၣ်, အမ့ၢ်ကိးန့ၣ် ကိးတီၤဟူန့ၣ် လီၤကနၣ်သလီၤဘူးဘူးဖိလီၤ, ဝ့ၢ်နလဲၤလၢခီသ့ၣ် တပူၤဒီးဘၣ်, မ့ၢ်ကိးသလီၤဟူ ဖးယံၤ, မ့ၢ်သီၣ်ဒ်သိးလီၤဂာ်သီၣ်, အသီၣ်ဘၣ်နၤလီၤဂာ်ဖးယံၤဒ်အဝဲန့ၣ် နလဲၤဒ် အိၣ်ဒီးမုၢ်ထူၣ်ကျဲဟီ, အိၣ်မ့ၢ်မ့ၢ်နီၤတၢ်န့ၣ် အကိးအဝဲကိးသ့မ့ၢ်မ့ၢ်ဝဲန့ၣ် အကိးသီၣ်ဟံၣ်ဟံၣ်, ကိး ခါန့ၣ်လီၤဂာ်ဘူးဒီး လဲၤထံလဲၤလဲၤလူလတုၤနၤဒီး ယဟးလၢပှၢ်ပူၤန့ၣ် ယထံၣ်ကြီအအိၣ်ဝဲလၢ ဒီဆံန့ၣ် ယတထံၣ်နီတဒိၣ်ဘၣ်, ယထံၣ်အါကတၢၢ်န့ၣ်ဃုဒုလီၤ, တပှၢ်န့ၣ်, ဘၣ်မနုၤအဃိသတးလဲၣ်န့ၣ် တၢ်မ့ၢ်ကဲဖဲ တၢ်တဲဝဲ အတၢ်အဝဲ အမ့ၢ်ဒၢဆၢကတီၢ်န့ၣ် အဆါ အဖိဆါနးမး မ့ၢ်ဖဲဖိတချုးအပျဲၢ်ဆၢကတီၢ်န့ၣ် ဖိဆါနးအဃိသတးန့ၣ် အဝဲ လၢဖိဖျဲၣ်ထံကီၢ်န့ၣ် ဟံးဒီးဝံၤဝဲလၢသ့ၣ်တဖၣ်န့ၣ် အဖီသ့ၣ်မ့ၢ်ကဲတကဲ မ့ၢ်တကဲဘၣ် မ့ၢ်လီၤတဲာ်န့ၣ်သ့ၣ်ကီးဆူန့ၣ် တလဲၤကွၢ်လၢၤဝဲက့ၤဘၣ်. အတၢ်မ့ၢ်တသံဘၣ်နာ်က့န့ၣ် တလဲၤကွၢ်က့ၤဘၣ်. တၢ်မ့ၢ်ကဲဘူးသ့ၣ်တဖၣ်အီၤဒီး မ့ၢ်ဖီၣ်ဂၤသ့ၣ်တဖၣ်မ့ၢ်န့ၢ်အီၤဒီး ကွၢ်ဝဲကဒီး ဖးအၢညါအဃိသတးန့ၣ် အမၤဝဲတမူအဃိန့ၣ် အမျိုးန့ၣ် အမျိုးတကွၢ်ဘၣ်နီၤ တကွၢ်အါဘၣ်. ဖီမ့ၢ်ကဲတဘျုးဒ်မ့ၢ်ဝဲလီၤလၢဒၣ် လဲၤတ့ၢ်ဝဲလီၤလၢ တၢ်အိၣ်ဖျဲၣ်လီၤတီၤယါန့ၣ် ဖီသံကျၢၤကဲဆိကီးယွၤလဲၣ် ပှၤသးပှၢ်စံၣ်စိၤတဲစိၤဝဲဒ်န့ၣ်အဃိသတးဒီး ယွၤလၢအမ့ၢ်သ့ အမ့ၢ်လီၤမး. အဃိသတးန့ၣ် ယနၢ်ပၢၢ်အီၤလီၤခဲခဲမးတီဘၣ်လံနီၤ. တုၤပှၤဒ်မ့ၢ် မ့ၢ်ပှၤလၢ အဂ့ၤသံ အဂ့ၤသံဒီး အညၣ်ဘဲလီၤဆီအဃိသတးန့ၣ် ပှၤသးပှၢ်တဲ ကတဲပှၤလၢ တဘၣ်ခးအီၤတဂ့ၤလီၤ ကဒီးဒၣ်မ့ၢ် လၢခံဒီးပာ်လီၤဂာ်လၢပတခးလၢၤဘၣ်မးနီၤ.